တၢ်ဘျုးဒိၣ်မးလီၤ. မ့ၢ်ယွၤအဘျုးအဖှိၣ် မ့ၢ်အတၢ်တတူၢ်ဘၣ်သတးဒီး ပတြူာ်ဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီဝဲကိးဂီၤဒဲးလီၤ. နမၤတီနကလုၢ်ထီၣ်တံၢ်လီၤဆဲးလီၤ. ယတသံဘၣ်မ့ၢ်ကမူဒီးစံၣ်တဲၤတဲလီၤယွၤတၢ်မၤတဖၣ်လီၤ. ယွၤသူၣ်ဃီၣ်ယၤနးမးလီၤဘၣ်ဆၣ်ဒီးတ့ၢ်လီၤကွံာ်ယၤဆူတၢ်သံဘၣ်. မုၢ်တနၤညါအံၤန့ၣ် ပဝဲကိးဂၤဒဲးန့ၣ် ပကသူၣ်ပိၢ်သးဝးလီၤနီၤ. အဝဲန့ၣ်ပအိၣ်လၢ မနၤက့ၤဝဲနီၤ. အဝဲန့ၣ်ပှၤတနီၤန့ၣ်တဲဒၣ် တၢ်သးကမံခီဝဲဒၣ် တၢ်ဆၢကတီၢ်လၢ ဒ်ပှၤပာ်ပနီၣ် သပှၢ်တၢၢ်လၢတၢ်ကယူၢ်လါဒ်လဲၣ်အံၤမနီၤ, တၢ်ကဆ့ၣ်နီၤခီ တၢ်ကဆိးသီ တၢ်ကခီဝဲဒၣ်, ဒီးတဲဝဲဒၣ် တၢ်မ့ၢ်ယူၢ်လါအခါန့ၣ် ဟီၣ်ခိၣ်မ့ၢ်ဟူးပသ့ဒံးမး, န့ၣ် တၢ်ကစံၣ်လီၤလၢဒဲဖဲလဲၣ်. ယတဲအီၤ မ့ၢ်တံာ်တာ်ပသ့ 3 နၣ်ရံၣ် 4 နၣ်ရံၣ်ဒီးန့ၣ် တဘၣ်ဆိကမိၣ်လၢနစံၣ်လီၤကချုးလၢၤတဂ့ၤ နကသံလီၤ. ဘၣ်မနုၤအဃိလၢန့ၣ် အဟူးလၢအပူၤကွံာ်န့ၣ် အစကးလီၤမးန့ၣ် ပမူဒံးမးနီၤ. အဃိသတးန့ၣ် တဘၣ်သံဆိကမိၣ်လၢမ့ၢ်ဟူး 3 နၣ်ရံၣ် 4 နၣ်ရံၣ်အတၢ်အိၣ်မူန့ၣ် နကမူဘၣ်တဂ့ၤနီၤ. ဒီးဖျါလၢမၤသးလၢပမံန့ၣ်ပပျံၤတၢ်, ဘၣ်ဆၣ်သနာ်က့ဒီးကစၢ်ယွၤတၢ်ဆိၣ်ဂ့ၤအဃိသတးန့ၣ် ပပၢၢ်ထီၣ်ဘၣ်က့ၤ အိၣ်ဒီးက့ၤဂီၤဘၣ်လၢကစၢ်ယွၤတၢ်ကတဲာ်ကတီၤအဃိ, ဒီးတကးဒံးဘၣ်န့ၣ် တဂီၤအံၤန့ၣ်ဒီး ယနီၢ်ကစၢ်ဒၣ်ယဲန့ၣ် စံးဘျုးက့ၤကစၢ်ယွၤလီၤ. ပတၢ်ဟဲတဘျီညါအံၤန့ၣ် မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ်ဒိၣ်အမၢန့ၣ် အဝဲအိၣ်တဆူၣ်ဘၣ်အဃိသတးဒီး ပဟဲဒုးနဲၣ်အီၤလၢ အန့ၣ် တၢ်ဆါဟံၣ်ဘၣ်နီၤ. ဒီးပဆိကမိၣ်လၢပကဟဲဘၣ်တသီခံသီဒီး ပကက့ၤဘၣ်လီၤ. နာ်က့တဟါန့ၣ် ပဘၣ်ခီတၢ်လီၤ ဒီးတံာ်တာ်လၢအသီ 10 ဒီးကစၢ်ယွၤတၢ်ဆိၣ်ဂ့ၤလီၤ ပဟဲတုၤဘၣ်လၢတၢ်အိၣ်ဖှိၣ်အံၤဒီး ပဟဲရ့လိာ်မုာ်လိာ်ဘၣ်ပသးဒီး ကစၢ်ယွၤမၤတနံၤ ပဘါသကိးဘၣ်ယွၤ ပနၢ်ဟူဘၣ်ကစၢ်ကလုၢ်ကထါ ဒီးတဂီၤအံၤန့ၣ် လၢကစၢ်ယွၤတၢ်ကတဲာ်ကတီၤလီၤ. ပသရၣ်ဒိၣ်အဝဲဆဲးဝဲဒၣ် phone လၢယဖိဒိၣ်မုၣ်ဒီး တဲဝဲဒၣ်လၢမ့ၢ်ဟ့ၣ်တၢ်ကစီၣ်တဂီၤညါအံၤဒီး ယအဲၣ်ဒိးဂ့ၢ်လိာ်အီၤလၢၤဘၣ်, ယအဲၣ်ဒိးဂ့ၢ်လိာ် ဘၣ်မနုၤန့ၣ်ဒီး အဝဲန့ၣ်ပဟးဒံးဒီးမၤသးလၢ တၢ်အီၤန့ၣ်ဒီးကတဲာ်ကတီၤပသးန့ၣ်ဒီး တအိၣ်ဘၣ်မးနီၤ. ဘၣ်ဆၣ်သနာ်က့န့ၣ် ယဆိကမိၣ်ကစၢ်ယွၤပာ်မူနၤ လၢနကဘၣ်မၤတၢ်အဃိသတးန့ၣ် ယတဂ့ၢ်လိာ်အီၤဘၣ် ယအၢၣ်လီၤလီၤ. ဒီးယဘၣ်ယိၣ်အသီတခါန့ၣ် တၢ်အိၣ်ဖှိၣ်အီၤန့ၣ်ဒိၣ် ပထွဲသရၣ်သမါဒီးပှၤတဲာ်ပှၤတီၤထီ လီၤဒ်မၤသးဒီးယသးပျံၤတၢ် နာ်က့န့ၣ်န့ၣ် ယဂံၢ်ဘါလီၤယသးလီၤ ကစၢ်ယွၤသူဝဲဒၣ်တၢ်ဆံး အဃိသတးန့ၣ်ဒီး ယအၢၣ်လီၤသရၣ်ဒိၣ်အတၢ်ဟ့ၣ်ခွဲးယာ်ယၤ ဒီးယစံးဘျုးက့ၤကစၢ်ယွၤ ဒီးယစံးဘျုးက့ၤသရၣ်ဒိၣ်လၢဟ့ၣ်ယၤတၢ်ဆၢကတီၢ်လီၤ. တဂီၤညါအံၤန့ၣ် ပကအိၣ်သကိးဒီး ဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်လိာ်သကိးပသးလၢကစၢ်ယွၤကလုၢ်ကထါ ဒီးတၢ်ကတိၤအဖျၢၣ်ဖိလၢအမ့ၢ်ဝဲဒၣ် ပျံၤတၢ်တဂ့ၤန့ၣ်လီၤ. ပျံၤတၢ်တဂ့ၤ, တၢ်ပဝဲပှၤကညီန့ၣ် ပအိၣ်ဒီးပတၢ်ပျံၤတဂၤတမံၤတဂၤတကလုာ်လီၤ. ပှၤလၢတပျံၤတၢ်ဒ်ဒီးကအိၣ်စှၤလၢအသး အါတက့ၢ်ဒီးပှၤပျံၤတၢ်လီၤ. မ့ၢ်ပအိၣ်လၢ ခဲအံၤထံကျိမုၢ်ထီၣ်တပၤဒ် ပှၤပျံၤတၢ်ခဲလၢာ်လီၤ. ပှၤသဒံတအိၣ်ကဲၣ်ဆိးဘၣ်, နလဲၤဃါဖုးအီၤန့ၣ်ဖုးလီၤ. ပှၤပျံၤတၢ်ကိးဂၤဒဲးလီၤန့ၣ်နီၤ. အဝဲန့ၣ်န့ၣ် ပှၤတနီၤန့ၣ် ကပျံၤဝဲဒၣ်လၢ အဝဲန့ၣ် သးသမူကသံဘၣ်နီၤ, တနီၤန့ၣ်ကပျံၤလၢကဆူးကဆါ, တနီၤန့ၣ် ကပျံၤဝဲဒၣ်လၢ ပတဲလဲၣ် တနီၤပျံၤဝဲဒၣ်တုၤလၢသယဲစးဘၣ်နီၤ, တၢ်တဃၣ်အံၤန့ၣ်မ့ၢ်နီၤ, အပျံၤတၢ်မ့ၢ်ယဲ ယပျံၤတၢ်ခဲလၢာ်လီၤ. ယပျံၤတၢ်ခဲလၢာ်လီၤ. ယပျံၤတၢ်အကြောင်းန့ၣ် တဘၣ်တဲတဂ့ၤ, အဝဲန့ၣ် ဖဲလၢ 2023 န့ၣ် ပဃ့ၢ်သကိးဒီး ပအိၣ်သကိးလၢစံာ်ပျီပူၤဒီး ယမိၢ်တဲယၤ နစဲးခိၣ်ကိန့ၣ် တဖျၢၣ်န့ၣ်က့ၤဟံးကးဘၣ်နီၤ. ယတဲလၢ ယသးသမူမ့ၢ်ပူၤဖျဲးန့ၣ်ဝံၤလီၤ. န့ၣ်ပစဲးယခီၣ်န့ၣ် ပပှ့ၤက့ၤအီၤနံၣ်လီၤမး. ဘၣ်ဆၣ်ယက့ၤဆိကမိၣ်က့ၤ အဝဲန့ၣ်ယစဲးခိၣ်ကိန့ၣ် လၢညါဘၣ်သးန့ၣ် ပှၤဆါအီၤန့ၣ်မုာ်ဘၣ်နီၤ. အသးန့ၣ် ယကက့ၤဟံးကးလၢအခိၣ်ကိတဖျၢၣ်လီၤ. ဒီးပက့ၤလီၤဒီး ယက့ၤအီၤဒီးပသကိးတဂၤန့ၣ် အဝဲမၤသး ဖိသၣ်ခွါဒီးတမ့ၢ်အီၤလၢပှၢ်ပသံးဒီး တမ့ၢ်အီၤလၢစၢ်ပသံးဘၣ်, အန့ၣ်ကစၢ်နံၤအစ့ၢ်ကီးနီၤ. ဒီးအဝဲန့ၣ်မၤသးဒ်သိးဒီး ဝၤပိာ်မံၤလိၤလိၤဖိစၢ်မ့ၢ်, နာ်က့တမ့ၢ်အပိာ်မုၣ်ဘၣ်, အသးတလီၤပိာ်မုၣ်ဘၣ်, အသးန့ၣ်ပိာ်ခွါလီၤဘၣ်ဆၣ်နာ်က့န့ၣ် ကတိၤတၢ်န့ၣ် ဒ်သိးဝၤပိာ်မုၣ်လိၤလိၤစၢ်မ့ၢ်နီၤ ကတိၤတၢ်ဒီးဆူၣ်, ယတဲက့ၤဟံးစဲးယၤဘၣ်နီၤ, တဲအ့ၣ်ဒီး ဒီးအဝဲန့ၣ်လဲၤဒီးပက့ၤဒီးတုၤယဟံၣ်ဖဲန့ၣ် ကဘီယူၤတဘ့ၣ်လဲၤထီတဘျီဃီ, ယၤန့ၣ်ကဘီယူၤမ့ၢ်သီၣ်ယတူၢ်တန့ၢ်ဧါ, အဘီဒ်ပလဲၤစံၣ်လီၤလၢတၢ်ပူၤ ယလဲၤစံၣ်လီၤတၢ်ပူၤဒီး ဒီးယလၢတၢ်ပျံၤတၢ်ဖုးအဖီခိၣ်န့ၣ် ယဲန့ၣ် သဘီယူၤဒီးယကိးလီၤ ယတဲဟဲဝဲနုာ်လၢတၢ်ပူၤလံအံၤ, အဝဲတက့ၤတလဲၤဝဲနုာ်ဘၣ်, တလဲၤဝဲနုာ်ဘီဒီး ယတဲဟဲဝဲနုာ်လီၤ, ကထံၣ်နၤကီၢ်ကအုဒီးကခါလီၤဒၣ် အဝဲတၢ်ဟုၣ်ဒီး တၢ်တလဲၤဝဲနုာ်ဘၣ်ဒီး ဟးအိၣ်ကိးကးလၢအသးလၢသ့ၣ်ခီၣ်ထံးဝၣ်ခီၣ်ထံးဒီး အဝဲန့ၣ်တၢ်ကဘီယူၤလဲၤပူၤ, လဲၤပူၤဘီဒီးယဟဲက့ၤထီၣ်လီၤ, ယက့ၤယဆိကမိၣ်မ့ၢ်နီၤ, တယကိးလီၤသဘီယူၤလီၤ အဝဲန့ၣ်ကဆိကမိၣ်ဝဲလၢတၢ်တမံၤမံၤအသိး, ဒီးဒ်ယဆိကမိၣ်အသိးမ့ၢ်စဲဃဲဒၣ် အဝဲတဲဒၣ် ယဲယအိၣ်လၢသဝီန့ၣ် ပှၤကိးယၤလၢဖံကူၣ်လဲၣ်မး တဲ ဖံကူၣ်လဲၣ်တဂၤဒီး ကိးနံၣ်ပှၤဒီး တၢ်အံၤပှၤညီမ့ၢ်ဟဲထံၣ်ပှၤဒီး ပှၤကတဲပှၤတမံၤတစၢ်ဘၣ်နီၤ. ယဲယၤန့ၣ်လၢတၢ်ပျံၤအဃိသတးန့ၣ် ယတဆိကမိၣ်တၢ်နီတမံၤဘၣ်, ဒီးယကဆိကမိၣ်လီၢ်ခံမ့ၢ်ဒီး ပှၤတအိၣ်နီတဂၤဒီး ပှၤတအိၣ်နီတဂၤန့ၣ် ပှၤမ့ၢ်ဟဲထံၣ်ချုးနၤလၢနလဲၤအိၣ်လၢတၢ်ပူၤကညါခံဂၤန့ၣ် ပှၤကတဲနၤတမံၤမးနီၤ. ယဲယၤန့ၣ်လၢတၢ်ပျံၤဒိၣ်အသးန့ၣ် ယတဆိကမိၣ်ဒီးယကိးလီၤ, အဝဲန့ၣ်က့ၤစ့စါက့ၤဒ်န့ၣ်ဒီးတလဲၤနုာ်ဝဲဘၣ်မးနီၤ. ဒီးလၢယဖိသၣ်အခါနာ်က့န့ၣ် အဝဲကလုာ်ဒူၣ်စိနုာ်လီၤတဘျီ ဝဲန့ၣ်ကိးပှၤခဲလၢာ်လီၤ. ကိးပှၤခဲလၢာ်လီၤဘီဒုန့ၣ် ယပျံၤပသံတၢ်လီၤဒု အန့ၣ် ယဖိသၣ်န့ၣ်တမ့ၢ်လၢယစံးပသံဘၣ် အဝဲန့ၣ်ကိး 13 နံၣ်အရ့ၣ်ဘီနီၤ. အဘီယလဲၤလၢအန့ၣ် အတံၤတဂၤန့ၣ်အိၣ် အဝဲဖိသၣ်ခွါပှၢ် ယတဲတံၤဖီယုၢ်ကယၤမး ဒီးဖီယုၢ်ကယၤ လီၤ အဝဲန့ၣ်တဖီယုၢ်ကယၤဘၣ်ဒီး နံၤဟံၣ်ဟံၣ်ဟံၣ်ဘီနီၤ. လီၤဒု ယအန့ၣ်ယပျံၤတၢ်ပသံ ယပျံၤပသံလၢတဲ ဖီယုၢ်ကယၤမး ဖီယုၢ်ကယၤ အဝဲတဖီယုၢ်ကယၤဘၣ် လၢယက့ၤဆိကမိၣ်လီၢ်ခံ ဖဲန့ၣ်အခါန့ၣ် ပကိးလၢအန့ၣ်န့ၣ် တံၤမီၢ်ဟါရ့ၣ်မးနီၤ. မ့ၢ်ဖီယုၢ်ကယၤန့ၣ် ပှၤကတဲယၤတၢ်တဂၤန့ၣ် မ့ၢ်ညါကၢန့ၣ် အန့ၣ်တံၤမီၢ်ဟါရ့ၣ်ဖီယုၢ်ကယၤမးနီၤ. ယဲအန့ၣ်တမ့ၢ်ဘၣ် ယပျံၤတၢ်ဒိၣ်အသးနီၤ. အဃိသတးန့ၣ် ပအဲၣ်ဒိးတဲလၢ တၢ်ပျံၤအဖီခိၣ်န့ၣ် ပတဆိကမိၣ်လၢတၢ်နီတမံၤလၢၤဘၣ် အံၤဒ်န့ၣ်စ့ၢ်မ့ၢ်နီၤ. အဝဲန့ၣ်န့ၣ် ပပျံၤတၢ်အါလဲၣ်တဂ့ၤဘၣ် ပတပျံၤတၢ်ဒီး တဂ့ၤစ့ၢ်ကီးဘၣ် ပတပျံၤတၢ်ကဲၣ်ဆိးနာ်က့ဒီးတဂ့ၤဘၣ်မးနီၤ. ဒီးတၢ်ပျံၤအဝဲန့ၣ် အဲၣ်ဒိးတဲဝဲဒၣ်လၢကစၢ်ယွၤ တနံၤနံၤပဝဲပှၤကူပှၤကညီသ့ၣ်တဖၣ်လၢ အဝဲန့ၣ် အားနည်းချက်တခါလၢပဂီၢ်မးနီၤ, လၢပဂီၢ်ဝဲကိးဂၤဒဲးအပူၤလီၤမးနီၤ. အဝဲန့ၣ်ဖးဘၣ်ဝဲဒၣ်လၢတၢ်ကွဲးတခါန့ၣ်ဒီး တၢ်ကွဲးလီၤနံၤလီၤ. အဝဲန့ၣ်တဲဝဲဒၣ် တၢ်ကွဲးလီၤနံၤဒ်ဒီးတမ့ၢ်ဘၣ် တၢ်ကွဲးန့ၣ် အဝဲန့ၣ် ကမ့ၢ်စ့ၢ်ကီးဝဲဒၣ်တၢ်မ့ၢ်တတီတခါလီၤ. အဝဲန့ၣ်ဒီးယဖးအီၤဒီး ယက့ၤဆိကမိၣ်ဝဲန့ၣ် ကမ့ၢ်စဲဃဲးလီၤ. အဝဲတဲဝဲဒၣ်လၢ အဝဲန့ၣ်ခ့ယုၢ်တဒုန့ၣ်ဒီး အဝဲ ဖဲဒၣ်လဲာ်တၢ်လၢခ့ယုၢ်န့ၣ် တပျံၤတၢ်ဘၣ်မးနီၤ, တပျံၤတၢ်. အဝဲန့ၣ် အိၣ်ဒီးအဂံၢ်ဘါအဃိသတးန့ၣ် ဘၣ်ဆၣ်သနာ်က့န့ၣ် တဲဝဲဒၣ်လၢဆီမံအိၣ်အိၣ်န့ၣ် ကနၣ်ဝဲတန့ၢ်ဘၣ်, အနၢ်ဆါဘၣ်နီၤ. အဃိသတးန့ၣ် အဝဲဆိကမိၣ်လီၤအသးလၢယၤန့ၣ် ယလၢယပှဲၤခဲလၢာ်အီၤ ဘၣ်ဆၣ်နာ်က့ ဘၣ်မနုၤအဃိသတးလၢ ဆီအိၣ်အိၣ်န့ၣ် ယတူၢ်တန့ၢ်လၢၤဘၣ်နီၤ. ဒီးတဲဝဲဒၣ်တၢ်လဲၤလၢကစၢ်ယွၤအအိၣ်ဒီးတဲဝဲဒၣ် နဟ့ၣ်လီၤယၤတၢ်ခဲလၢာ်ခဲဆ့န့ၣ် ယအိၣ်ဒီးယဂံၢ်ယဘါလီၤ. ဘၣ်ဆၣ်သနာ်က့ဒီး ဘၣ်မနုၤအဃိသတးလၢ နဟ့ၣ်လီၤယၤလၢယတၢ်ဂံၢ်စၢ်တခါလၢ ဆီမံအိၣ်အိၣ်န့ၣ် ယတူၢ်တန့ၢ်လၢၤ. ဒီးတဲကစၢ်ယွၤတၢ်တဲအီၤ ယဟ့ၣ်နၤတၢ်လၢတၢ်ပှဲၤခဲလၢာ်လီၤ. ယပာ်တ့ၢ်ဒၣ်နတၢ်ဂံၢ်စၢ်ဖိတခါလီၤ. နကြၢးသးမံလီၤဘၣ်နီၤ. ဒီးအဝဲဟဲက့ၤလၢကျဲဒီးဆိကမိၣ်ဝဲန့ၣ် အသးတမံဘၣ်. ဒီးလၢခံန့ၣ်ဒီး တဲဝဲဒၣ်ထံၣ်လိာ်သးဒီးကဆီတဒု ဒီးတဲဘၣ်ဒၣ်ကဆီလၢအတၢ်ဂ့ၢ်တၢ်ကျိၤ လၢအတၢ်ဂံၢ်စၢ်ဖိတခါဘၣ်နီၤ. ဒီးဖဲန့ၣ်ကဆီတဲအီၤ ယဲနာ်က့န့ၣ် ယပျံၤပသံးတၢ်ဘံလါလီၤ. ယမ့ၢ်မံမုၢ်ဆါခီဂ့ၤမ့ၢ်နၤန့ၣ် ယဘၣ်ပၢဘၢဃာ်ယနၢ်ဘၣ်နီၤ. အဝဲန့ၣ်တၢ်ဘံလါမ့ၢ်နုာ်လၢယနၢ်ပူၤန့ၣ် ယကသံလီၤ ယတူၢ်တန့ၢ်ဘၣ်. အဃိသတးန့ၣ် ယဘၣ်ပၢဘၢဃာ်ယနၢ် ယမ့ၢ်မံမုၢ်ဆါခီ ဖဲန့ၣ်ဘျီဒုန့ၣ် ခ့ယုၢ်န့ၣ်ဆိကမိၣ် ယပျံၤတၢ်တခါဒီး ကဆီအန့ၣ်န့ၣ် ဆီန့ၣ်ဒိၣ်န့ၢ်ဒံးတၢ်ဘံလါဘၣ်နီၤ. မ့ၢ်ဘၣ်ဆၣ်ထံကဆီအမိၢ်ပှၢ်ဒိၣ်န့ၢ်ယၤန့ၣ် အဝဲလဲၤပျံၤလၢတၢ်ဘံလါဆံးဆံးဖိဘၣ်နီၤ. ဒီးဖဲန့ၣ်အဝဲသးမံဝဲဒၣ်လီၤ. အသးန့ၣ် အဲၣ်ဒိးတဲဝဲဒၣ်လၢတၢ်လၢ ကစၢ်ယွၤန့ၣ် တ့လီၤပှၤန့ၣ် ပပျံၤ ပအိၣ်ဒီးတၢ်ဂံၢ်စၢ်လၢတၢ်ပျံၤတခါလီၤဘၣ်နီၤ. ဒီးပတၢ်ဂံၢ်စၢ်ဝဲန့ၣ်ဒီး ပှၤလိၣ်ဝဲဒၣ်လၢပှၤကမၤပှဲၤန့ၢ်ပှၤဘၣ်နီၤ. ပှၤကမၤပှဲၤန့ၢ်ပှၤ ဒီးပှၤလၢအမၤပှဲၤန့ၢ်ပှၤန့ၣ် ပှၤလၢအမၤစၢၤက့ၤပှၤန့ၣ်မ့ၢ်ဒၣ် ကစၢ်ယွၤလီၤ. အဃိသတးဒီး တဂီၤညါအံၤန့ၣ် ပကဆိကမိၣ်သကိးတၢ်ဂ့ၢ်လၢအမ့ၢ်ဝဲဒၣ် ပျံၤတၢ်တဂ့ၤလီၤ. ဘၣ်မနုၤအဃိသတးလၢကစၢ်ယွၤတဲပှၤလၢ တဘၣ်ပျံၤတၢ်တဂ့ၤလဲၣ်န့ၣ်နီၤ. အဝဲန့ၣ်တၢတဘီန့ၣ်တဲဝဲဒၣ် ယွၤအိၣ်ဒီးပှၤနီၤ. မ့ၢ်လၢကစၢ်ယွၤအိၣ်ဒီးပှၤအဃိသတးန့ၣ် ပျံၤတၢ်တဂ့ၤနီၤ. ဖဲလၢ ဝံယၡါယၤအဆၢဒိၣ် 43 အဆၢဖိ 2 န့ၣ် တဲဝဲဒၣ်, တုၤနခီဂာ်ထံန့ၢ်ဒီး ယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီး တလုၢ်ဘၢဘၣ်နၤဘၣ်, တုၤနခီတူာ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၢ်တကိၢ်ဃံးကိၢ်ဃိာ်ဘၣ်နၤဘၣ်. တဘျီဘျီန့ၣ် ပကအိၣ်ဘၣ်လၢ ပတဲလဲၣ် တၢ်ဆီၣ်သနံးပှၤ, တၢ်ကီတၢ်ခဲ, တၢ်မၤကွၢ်, တၢ်ကိၢ်တၢ်ဂီၤအကတီၢ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤအိၣ်ဒီးအတၢ်အၢၣ်လီၤလၢ ယကအိၣ်ဒီးနၤ, ကစၢ်ယွၤအိၣ်ဒီးပှၤအဃိသတးန့ၣ် ပျံၤတၢ်တဂ့ၤ. ဝံယၡါယၤအဆၢဒိၣ် 49 ဒီးအဆၢဖိ 15 န့ၣ် တဲစ့ၢ်ကီးပှၤ ပိာ်မုၣ်ကသးပ့ၤနီၣ်အဖိလၢအအီၣ်နုၢ်တုၤအတသးကညီၤဘၣ်အဒၢလီၢ်အဖိန့ၣ်ဧါ, အဝဲန့ၣ်ဒၣ်လဲာ် ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ ယတသးပ့ၤနီၣ်ဘၣ်နၤဘၣ်. အဝဲအံၤမ့ၢ်ဒၣ်ကစၢ်ယွၤတၢ်အၢၣ်လီၤတၢ်ဒီးပှၤဂီၢ်မုၢ်, ဒီးအၢၣ်လီၤတၢ်ဒီးပှၤလီၤ. လၢပိာ်မုၣ်န့ၣ် အဝဲန့ၣ်အဒၢလီၢ်အတၤသၣ်န့ၣ်အဲၣ်ဝဲလီၤ. တသးပ့ၤနီၣ်ဝဲဒၣ်ဘၣ်. ဘၣ်ဆၣ်သနာ်က့န့ၣ် လၢတၢ်ဂ့ၢ်အါမံၤအဃိသတးန့ၣ် တဘျီဘျီန့ၣ်ဒီး ကသးပ့ၤနီၣ်ဝဲဒၣ် ကအိၣ်ဝဲလီၤ. ဘၣ်န့ၣ်ဒၣ်လဲာ်န့ၣ်ဒီး ပိာ်မုၣ်တဖၣ်မ့ၢ်သးပ့ၤနီၣ်ဝဲဘၣ်ဆၣ်သနာ်က့ဒီး ကစၢ်ယွၤန့ၣ်ဒီး တသးပ့ၤနီၣ်ပှၤဘၣ်. တသးပ့ၤနီၣ် ပဝဲလၢအမ့ၢ်အဖိသ့ၣ်တဖၣ်ဘၣ်. ကစၢ်ယွၤအိၣ်ဒီးစီၤယိၤသးလၢအဲၤကူပတူး ဒိၣ်ထီၣ်ထီထီၣ်န့ၣ်အသိး ကစၢ်ယွၤအိၣ်ဒီးစီၤဒၤနံးယ့လးလၢဘၤဘူလိၣ် ဘီၣ်ထီၣ်ညီထီၣ်, စီၤၡၤဒြး, စီၤမ့ၡး, စီၤအဘ့းဒၤနကိးသ့ၣ်တဖၣ်, အဝဲသ့ၣ်တဖၣ်ကစၢ်ယွၤအိၣ်ဒီးအဃိသတးန့ၣ် မ့ၢ်ပှၤတဖၣ်လၢမၤနၢၤတၢ်လီၤ. ဒီးခံဘီတဘီန့ၣ် ယွၤမၤစၢၤပှၤ, ကစၢ်ယွၤမၤစၢၤပှၤ, အဃိသတးန့ၣ် ပပျံၤတၢ် ပဘၣ်ယိၣ်တၢ်လီၤတူာ်ဘၣ်. ခံၡမူၤအ့လးအဆၢဒိၣ် 7 အဆၢဖိ 12 ခါန့ၣ်တဲဒၣ်, ယွၤမၤစၢၤပှၤတုၤခဲကနံၣ်အံၤလီၤ. ယွၤမၤစၢၤပှၤတုၤခဲကနံၣ်လီၤ. ပမ့ၢ်ကွၢ်က့ၤပတၢ်လဲၤခီဖျိအပူၤန့ၣ် မ့ၢ်လၢကစၢ်ယွၤမၤစၢၤပှၤ, အဃိသတးန့ၣ်ဒီး ပလဲၤခီဖျိဝဲဒၣ်န့ၢ်ဝဲဒၣ်ကဲဝဲဒၣ်တုၤလၢခဲအံၤလီၤ. တဲဝဲဒၣ်လၢ န့ၣ်ပှၤဃုမၤကွၢ်ဝဲဒၣ် တၢ်ဖိတၢ်လံၤလၢအလီၢ်လံၤလၢအပူၤကွံာ်မး ရှဲဟီပျဲးစံပေါ့နော်, ပှၤလၢအသုးတ့ၢ်သနာ်ဝဲဒၣ် ရှဲဟီပျဲးစံ, အဝဲန့ၣ်တဲဝဲဒၣ် လဲၤဝဲဒၣ်လၢအံၣ်ထံကီၢ်, တဲဝဲဒၣ်လၢတၢ်သွၣ်ခိၣ်ပေါ့နော်, ဒီးတဲဝဲဒၣ် ဒီးအဃုဝဲဒၣ် တၢ်ဖိတၢ်လံၤသ့ၣ်တဖၣ် အဝဲပာ်ဖှိၣ်ဝဲဒၣ်ဒီးပှ့ၤဝဲပေါ့နော်, ဒီးဖဲန့ၣ်န့ၣ် ဒီးထံၣ်န့ၢ်ဝဲဒၣ်ဖီကိတဖျၢၣ်, ဒီးဖီကိတဖျၢၣ်အဝဲန့ၣ်မ့ၢ်ဝဲဒၣ်ဖီကိလၢ ပတဲလဲၣ် အကါ ရှားပါးသောပျဲးစံပေါ့နော်, ဒီးဖဲန့ၣ်အဝဲ ပှ့ၤဝဲဒၣ် ပှ့ၤဝဲဒၣ် ဒီးဆှၢလီၤဝဲဒၣ် အစုအကလံၤလၢကဘၣ်တၢ်ပာ်ဝဲဒၣ်လၢ တၢ်ကွၢ်ကီအလီၢ်လီၤ. ဒီးဖဲန့ၣ်န့ၣ်တဲဝဲဒၣ် ပှၤမၤကွၢ်ဝဲဒၣ် ဖီကိအဝဲန့ၣ်ကတံာ်တာ်ဝဲဒၣ် ကအိၣ်ယံာ်ဝဲဒၣ်လၢအနံၣ် 4000 အံၤပေါ့နော်, ဒီးဖဲန့ၣ်န့ၣ် တနံၤန့ၣ်ဒီး ပှၤမၤတၢ်ဖိတဂၤန့ၣ် ထုးပျီဝဲဒၣ် မၤကဆှဲကဆှီဝဲဒၣ် ဖီကိအဝဲန့ၣ်ဒီး အစုတပျၢ်ပေါ့နော်, အစုတပျၢ်ဒီးလီၤတဲာ်သ့ၣ်ဖးဝဲဒၣ်လီၤ. ဒီးလၢအပူၤန့ၣ်အိၣ်ဝဲဒၣ်ဒီး ဘုစူၣ်ပေါ့နော်, ဘုစူၣ်အချံသ့ၣ်တဖၣ်, ဒီးဖဲန့ၣ်အဝဲန့ၣ် အတၢ်ဆိကမိၣ်ဆှၢအီၤလၢကဖှံဝဲဒၣ် ဘုစူၣ်အချံန့ၣ်လၢ ပတဲလဲၣ် ပျၢ်ဒါအမဲာ်ညါပေါ့နော်, ဒီးဖဲန့ၣ်အဝဲဖှံဝဲဒၣ်ဒီး လူဝဲဒၣ်ထံဒီး ထံၣ်ဝဲဒၣ်လၢဘုစူၣ်န့ၣ် အချံအဝဲန့ၣ် တဟးဂီၤဘၣ်နီၤ, မဲဝဲဒၣ် အဝဲလူဝဲဒၣ်န့ၢ်ဝဲဒၣ်ထံဒီး ဖဲန့ၣ်ဘုစူၣ်အချံန့ၣ် မဲထီၣ်ဝဲဒၣ်လီၤ. အသိးဒီး အဲၣ်ဒိးတဲဝဲဒၣ်လၢ ကစၢ်ယွၤမ့ၢ်အံၤက့ၤကွၢ်က့ၤဝဲဒၣ်, မ့ၢ်မၤစၢၤဝဲဒၣ် အဝဲန့ၣ်န့ၣ် တၢ်မုၢ်တၢ်ဘိ တၢ်ချံ ပတဲလၢအနံၣ် 4000 ဒၣ်လဲာ် မူဝဲဒၣ်ကဲဝဲဒၣ်သ့အဃိန့ၣ် ပဝဲလၢအမ့ၢ်ကစၢ်ယွၤအစုတၢ်ဘၣ်တ့လၢအထီတဖၣ်အံၤန့ၣ် ကစၢ်ယွၤကမၤစၢၤပှၤလီၤ. ကစၢ်ယွၤအိၣ်ဒီးတၢ်အၢၣ်လီၤလၢ ကမၤစၢၤပှၤလီၤန့ၣ် အဝဲန့ၣ်မ့ၢ်ဝဲဒၣ် တၢ်မ့ၢ်တၢ်တီတခါစ့ၢ်ကီးန့ၣ်လီၤ. ဒီးသၢဘီတဘီဒီးအကတၢၢ်တဘီလီၤ. ကစၢ်ယွၤဒုးအိၣ်ဂၢၢ်ကျၢၤပှၤလၢအစုထွဲ, ကစၢ်ယွၤဒုးအိၣ်ဂၢၢ်ကျၢၤပှၤလၢအစုထွဲ. ထါစံးထီၣ်ပတြၢၤ 118 အဆၢဖိ 16 န့ၣ် တဲဝဲဒၣ်, ကစၢ်ယွၤအစုထွဲန့ၣ် ဒီးထီၣ်ထီဝဲ, ယွၤအစုထွဲမၤတၢ်ဒီးအစိအကမီၤလီၤ. ယွၤအစုထွဲမၤတၢ်ဒီးအစိကမီၤလီၤ. အဝဲန့ၣ် လၢလံာ်စီဆှံအပူၤဒုဒီးကစၢ်ယွၤန့ၣ် အိၣ်ဒီးအစုအခီၣ် အက့ၢ်အဂီၤ ဒုဒီး ပတကွဲးဝဲဒၣ်လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့ဒီးသူဝဲဒၣ်လၢ ယွၤအစုထွဲန့ၣ် ဒ်သိးဒီးပနၢ်ပၢၢ်အီၤကညီအဂီၢ်, ဒီးတၢ်လၢစုထွဲန့ၣ် အါတက့ၢ်ပဝဲပှၤကညီန့ၣ် ပသူစုထွဲပေါ့နော်, ပှၤသူလၢ စုစ့ၣ်ဒ်စှၤဝဲဒၣ်, အါတက့ၢ်ပှၤသူဝဲဒၣ်စုထွဲ, ဒီးတၢ်လၢစုထွဲန့ၣ် အဲၣ်ဒိးတဲဝဲဒၣ်လၢအဂံၢ်ဆူၣ်ပေါ့နော်, စုထွဲန့ၣ်အဂံၢ်ဆူၣ်, အဃိသတးန့ၣ် ကစၢ်ယွၤန့ၣ် အဝဲဒုးဂၢၢ်ဆိးကျၢၤပှၤလၢအစုထွဲ မ့ၢ်တၢ်ဂၢၢ်တၢ်ကျၢၤတခါ, အဃိသတးန့ၣ် ပပျံၤတၢ်ဘၣ်ယိၣ်တၢ်အလီၢ်တအိၣ်ဘၣ်. ကစၢ်ယွၤကဒုးဂၢၢ်ဆိးကျၢၤပှၤလၢအစုထွဲစ့ၢ်ကီးန့ၣ်လီၤ. ဘၣ်ဃးဒီးလံာ်စီဆှံဒီးတၢ်ဂ့ၢ်ဖိလၢပကမၤလိအီၤတဂီၤအံၤန့ၣ် လၢခံကတၢၢ်န့ၣ် ကစၢ်ယွၤအိၣ်ဒီးပှၤ, ကစၢ်ယွၤမၤစၢၤပှၤ, ကစၢ်ယွၤဒုးဂၢၢ်ဆိးကျၢၤပှၤလၢအစုထွဲလီၤန့ၣ် အဲၣ်ဒိးအုၣ်ပသးလၢတၢ်လဲၤခီဖျိလၢ ပတၢ်လဲၤခီဖျိဒ်ဒီး ပမ့ၢ်အုၣ်ပသးလၢစးထီၣ်လၢ တၢ်ကဲထီၣ်အသးဒ်ဒီးကအိၣ်ဝဲဒၣ်အါမးလီၤ. ဘၣ်ဆၣ်ဒီး အဲၣ်ဒိးတဲဒၣ်ဝဲလၢဖဲလၢ 2025 လါအီကူးအပူၤလီၤနီၤ, အဝဲန့ၣ်န့ၣ် ပမ့ၢ်ကွၢ်က့ၤဒ်ဒီး စးထီၣ်လၢပတၢ်လဲၤခီဖျိဒ်ဒီး အဝဲန့ၣ်တၢ်ဘၣ်ဒိဘၣ်ထံးဒ်အိၣ်သနာ်က့သးသမူတလီၤမုၢ်လီၤမၢ်ဘၣ်နီၤ. မ့မ့ၢ်လၢ 2025 ဒ်ဒီး အဝဲန့ၣ်န့ၣ် ကစၢ်ယွၤ ပတဲလၢကစၢ်ယွၤအိၣ်ဒီးပှၤလီၤ. အဝဲန့ၣ်ပဒူသဝီဖိန့ၣ် သးသမူလီၤမုၢ်လီၤမၢ်တဖျၢၣ်, အဝဲန့ၣ်အိၣ်လၢသဝီချၢ တမ့ၢ်သဝီပူၤဘၣ်. မ့ၢ်လၢပအိၣ်လၢသဝီပူၤတဖၣ်ဒီး တၢ်ဘၣ်ဒိဘၣ်ထံးတအိၣ်ဘၣ်, သးသမူတလီၤမုၢ်လီၤမၢ်ဘၣ်. လၢသဝီချၢန့ၣ်ဒီး အဝဲသ့ၣ်လဲၤအိၣ်လၢဒဲအဃိန့ၣ်ဒီး အဝဲန့ၣ်ဘၣ်ဒိဝဲဒၣ်ဒီဖိမိၢ်သၢဂၤ ဒီးအဖိခွါဖိန့ၣ်အိၣ်လၢ 9 နံၣ်လီၤ. အဝဲန့ၣ်တဘျီဃီဒီး ပတဲလၢ သးသမူလီၤမၢ်လီၤဘၣ်နီၤ. အဝဲန့ၣ်တဂၤလီၤ. ဒီးမ့မ့ၢ်လၢလါအီ အဝဲန့ၣ် ပဖိပလံၤဖိတဂၤန့ၣ် အဝဲသံဝဲဒၣ်ဖဲလၢလါမ့ၤဘၣ်နီၤ. မ့မ့ၢ်လၢလါအီကူးန့ၣ် အဝဲန့ၣ်ကစၢ်ယွၤအိၣ်ဒီးပှၤမၤစၢၤပှၤ ပဒူဖိသဝီဖိန့ၣ်နီၤ ပမ့ၢ်ကွၢ်က့ၤပအိၣ်လၢတၢ် ပတဲလဲၣ် တၢ်ကၠီၣ်လီၤဘၣ်နီၤ လၢပှၢ်ပူၤလီၤ. အဝဲန့ၣ်န့ၣ် ပမ့ၢ်ဒူသဝီလၢအဆံးတဖျၢၣ် ပတဲပဝဲသ့လီၤ. ပမ့ၢ်ဒူသဝီလၢအပှၢ်တဖျၢၣ်နာ်က့ ပတဲပဝဲသ့လီၤ. ဘၣ်ဆၣ် ကစၢ်ယွၤတလဲၤသဒၣ်ပှၤဘၣ်နီၤ, ကစၢ်ယွၤအိၣ်ဒီးပှၤ ပမ့ၢ်ဃ့ၢ်မှံဟးဖျိးသနာ်က့န့ၣ် အဝဲန့ၣ်လၢပတဲလၢ မီကံၣ်မီကိၣ်ဖိလီၤ. ပဟးအိၣ်ကဒၢဒၣ်လၢအန့ၣ်န့ၣ် ပတဲလဲၣ် ဘ့ကျါ ပှၤအိၣ်ဒၣ်ဝဲန့ၣ်န့ၣ် တံာ်တာ်လၢတနွံခံနွံဒီး အဝဲန့ၣ်ပက့ၤကဘၣ်လီၤနီၤ. မ့မ့ၢ်တဘျီညါအံၤန့ၣ် ဖဲလၢလါအီကူးန့ၣ် အဝဲန့ၣ်န့ၣ် ဖဲလၢ 18 သီန့ၣ် အဝဲန့ၣ် ပဒူဖိသဝီဖိန့ၣ် ကဘၣ်ဝၤဃုဝၤနွံဂၤန့ၣ် အဝဲသ့ၣ်လဲၤဘှီဝဲဒၣ်စဲး, လဲၤဘှီဝဲဒၣ်စဲးဒီးဖဲန့ၣ်န့ၣ် ပတဲလၢကပီၤဒၢဘၣ်နီၤ, အဝဲန့ၣ်န့ၣ် ကလုာ်ဒူၣ်စီၤပျၢ်လီၤဝဲဒၣ်အကပီၤဒၢဒီးတဲဒၣ် ဖဲန့ၣ်န့ၣ် သတူၢ်ကလာ်လီၤ, လီၤတဲာ်လိၤလိၤလၢအဝဲသ့ၣ်တဖၣ်အခၢၣ်သးလီၤ. ဘၣ်ဆၣ်နာ်က့န့ၣ် ကစၢ်ယွၤမၤတၢ်လီၤလး, အဝဲတပိာ်ဖးဘၣ်နီၤ, အဲၣ်ဒိးဒၣ်သးဆံးကိာ်လီၤ, ဘူးလၢကပိာ်ဖးလီၤ. ဒီးမ့ၢ်ပိာ်ဖးအဃိန့ၣ် ပသဝီဖိန့ၣ်ကသံဖဲန့ၣ်လီၤ. ကသံပှၤကယီလီၤပှၤသးဒီး အဝဲန့ၣ်မုၣ်ကမဲကအိၣ်တ့ၢ်ပှဲၤဂၤ ဒီးပှၤကပျုၢ်ထီၣ်ပှဲၤဂၤဒ်ပတဲတဘၣ်ဘၣ်. အသးန့ၣ်ပဆိကမိၣ်က့ၤ အဝဲအံၤမ့ၢ်ဝဲဒၣ်ကစၢ်ယွၤအိၣ်ဒီးပှၤမၤစၢၤပှၤ ကစၢ်ယွၤတၢ်မၤလီၤလးတခါဘၣ်နီၤ, တမံၤ, အဝဲန့ၣ်န့ၣ်ဝံၤဒီးဖဲန့ၣ် ပအိၣ်ကဒီးလီၤ. အန့ၣ်ပတဃ့ဒံးဘၣ်. ဒီး လါအီကူး 24 သီဖဲန့ၣ်န့ၣ် ဘၣ်ဝဲဒၣ်ဖဲလၢပမိၢ်သရၣ်မုၣ်ဖဲသၢထူ စူးကွံာ်အသး ဒီးယကဟဲဒီးယဟဲတုၤဝဲဒၣ်လၢထံကျိ ဒီးဖဲန့ၣ်ပှၤဆဲးကျၢယၤ ယဝဲၢ်မုၣ်တဂၤလီၤ. အဝဲတဲဝဲဒၣ် အန့ၣ်တၢ်လီၤတဲာ်တဖျၢၣ်ဖဲလဲၣ် ယတဲကမ့ၢ်လၢမ့ၢ်ယဲၢ်တဲ တဲဝဲတမ့ၢ်ဘၣ် တၢ်အူထီၣ်လၢနဒၢးကပၤလီၤ နဒၢးလီၤ လိၣ်လၢဖဲန့ၣ်လီၤ. တဲမ့ၢ်ဧါ, မ့ၢ်စံးဒ်န့ၣ်ဒုး ယကဆဲးကျၢကွၢ်က့ၤကွဲးဒီးနၤဒီး ယဆဲးကျၢဒီးတဲဝဲဒၣ် အန့ၣ် ကပီၤဒၢန့ၣ် ကပီၤဒၢတ့ၢ်လီၤတၢ် ဒီးတဲဒၣ် အဝဲန့ၣ်န့ၣ် ဘၣ်ဝဲဒၣ် ပကၠိလၢပဖိသၣ်လံၤလံၤ ပမၤလိဘၣ်တၢ်တဖျၢၣ်န့ၣ် လီၤပှီၢ်လဲၣ်စီလံ. ဒီးယမိၢ်လီၤတဂၤလဲၣ် အဝဲန့ၣ်ကၠိဒီးပဟံၣ်န့ၣ်ဘူးလီၤဘၣ်နီၤ, ဘူးလီၤ. ဒီးယဆိကမိၣ်လၢယမိၢ်ဒ်မ့ၢ် ကမၤဒ်လဲၣ် ယက့ၤဝံၤဒ်န့ၣ် ယမိၢ်န့ၣ် ပှၤလဲၤဆှၢဃာ်လၢသရၣ်ဒိၣ်အဟံၣ် သရၣ်ဒိၣ်အဟံၣ်ဒီးပဟံၣ်န့ၣ်ဘူးလီၤ. အဝဲန့ၣ် ကၠိနာ်က့ဘူးလီၤ. အဖဲန့ၣ်ဘီဒ်ယမိၢ်န့ၣ် မၤသးလၢကတိၤတၢ်တဘၣ်လဲၣ်, တကတိၤတၢ်ကတဘၣ်လဲၣ်ဘၣ်. ဘီဒ်န့ၣ် ယတဲယဘၣ်လဲၤလၢထီၣ်န့ၣ်ကိးဒီး အဝဲန့ၣ် ပှၤန့ၣ်ပှၤညီလဲၤတဘူၣ်လၢၤဘၣ်, ကဲပှၤဟးတဘူၣ်လၢၤ ယသးလဲၤဒီး ပှၤဟ့ၣ်လီၤယၤဝဲ ပတဲလဲၣ် အန့ၣ်ငွေပေါ့နော်, အဝဲတၢ်မၤစၢၤပေါ့နော်, ဒီးလၢယၤအဃိန့ၣ် ယဘၣ်လဲၤ ယဘၣ်တလဲၤ ယဲန့ၣ်ယပျံၤတၢ်, ဘၣ်ဆၣ်နာ်က့ဒီး ယတဲ ဘၣ်လဲၤပျၢ်မဲာ်ပျၢ်နါတဘီသဲ, ဖဲန့ၣ်ဘီန့ၣ် ယတဲယမိၢ်အိၣ်ဘၣ်စဲးဒီးအညါတဂၤအံၤဒီးယလဲၤ, ယလဲၤဝံၤလၢတၢ်တတီၤနီတမံၤ တၢ်ဘှံးတူၢ်လီၤ, ဆိကမိၣ်လၢတၢ်ဘှံးတူၢ်ဒ်တဘၣ်နီတမံၤဘၣ် အ့စံလီၤန့ၣ်နီၤ, မၤကဒီး 25 သီအနံၤတဘီဃီနီၢ်ကနၣ်ဖဲ 9 နၣ်ရံၣ်ဘျဲၣ်ဖဲန့ၣ်န့ၣ်, တၢ်ဟးထီၣ်တပြၢ လီၤတဲာ်လၢသဝီမ့ၢ်ထီၣ်စံးကဘီ, ဘီဒ် အိၣ်မီကိးဒီးချ့ပသံလီၤနဃ့မးတချုးဘၣ်, တၢ်တခါန့ၣ် တီၢ်လီၤ ခါဒီးကြၤလီၤ, လၢဖဲန့ၣ် ယဲန့ၣ်ပအိၣ်ဒီးဖိမုၣ်ခံဂၤဒီး ယစံးတုၤန့ၣ် ယမိၢ်လၢတၢ်ပူၤဒီး ယတဲ တၢ်အံၤလီၤနသး တၢ်အံၤလီၤနသး ယပံးကယမိၢ်အနၢ်ပူၤဒီး ယတဲ အိၣ်မီကိးဟဲတဖျၢၣ်ကြၤတဘီလီၤတဲာ်လၢ ပသဝီဖိတဂၤန့ၣ်အဟံၣ်ခီၣ်ထံး, အါ တၢ်ခူၣ်ဒ်လူဆိကမိၣ်တၢ်အူလၢာ်စီလံဒီး ပှၤသံလၢာ်စီယၤတၢ်တဘီ, ပှၤဝံၢ်ထီၣ်ပခိၣ်လၢ အဖိမုၣ်န့ၣ်ဟဲဃုာ်လီၤတဲဒၣ်, အန့ၣ်န့ၣ်လီၤတဲာ်လၢတၢ်ဒၢးခီၣ်ထံးလီၤ, တဘၣ်ဒိဘၣ်ထံးဘၣ်နီၤ, ကစၢ်ယွၤဘျုး, အိၣ်မီကိးထီၣ်ဒီးတဖျၢၣ်, တီၢ်တဘီဃီဒီး ဃ့နုာ် တၢ်ပူၤဒီးတဲမိၢ်တဲလီၤ မီကိးကြၤ, လီၤတဲာ်ကဒီးလၢဒၢးတဖျၢၣ်န့ၣ်အကပၤလီၤ, ဘၣ်ဆၣ်တဖျၢၣ်ခုၣ်ကၢစ့ၢ်ကီး, မၤမၤထးသီဒီးတဖျၢၣ် လီၤတဲာ်လၢကၠိအထးခီဘၣ်, အါ ပှၤဖဲန့ၣ်လီၤဒီး မၤသးပညီန့ၣ်ပျံၤတၢ်အံၤ, ဖဲန့ၣ်ဘီဒ်ပှၤဃ့ၢ်ထီၣ်သကိးလၢသဝီချၢ, ဒီးပှၤဃ့ၢ်ထီၣ်သကိးန့ၣ်လၢတၢ်သီၣ်ဒံးအကန့ၣ်တဲ, တၢ်အံၤန့ၣ် ကစၢ်ယွၤကွၢ်ပှၤ, ကစၢ်ယွၤမ့ၢ်တကွၢ်ပှၤန့ၣ် တၢ်ဝဲန့ၣ်တၢ်တညီဘၣ်, ဃ့ၢ်သကိးယၤန့ၣ်ဒီးဖိဒံဖိသၣ်မိၢ်ဒၢသ့ၣ်တဖၣ်, အဝဲဒ်ပဒီပုၢ်မုၣ်ခံဂၤဒ်ပတဃ့ၢ် ပတဃ့ၢ်စ့ၢ်န့ၣ် ယမိၢ်တဂၤန့ၣ် အဝဲဟးမးတဖျၢၣ်န့ၣ် အဃိသတးန့ၣ် ပအိၣ်သကိးဒၣ်ဒဲဖဲလဲၣ်, ဖဲန့ၣ်န့ၣ် ဝံၤဘီတၢ်ဘှံးတူၢ်လီၤဒ်, အဝဲန့ၣ် ယအိၣ်ယဆိကမိၣ် ယမိၢ်တဂၤဒ်ယဘၣ်က့ၤကိး, ဘီန့ၣ်တၢ်ဂၢၢ်လီၤတစဲးလၢပဆၢလီၤဒဲးဘၣ်နီၤ, မံဖဲန့ၣ်တနၤ, 25 သီတနၤ, 26 သီန့ၣ် ပတဲတၢ်ကလံၤဟဲတၢ်အံၤ ပကက့ၤကိးက့ၤအီၤလီၤ. လီၤဒုး 26 သီအနၤန့ၣ် ထးလီၤတဲာ်ဒီးလၢသဝီပူၤတဖျၢၣ်, ပှၤတၢ်ခါဂၤတညီဘၣ်ဆၢယမိၢ်လၢတၢ်လီၤဂာ်လီၤ. ဖဲန့ၣ် ပဆၢသကိးလီၤပသး, ဒီးယတဲဘၣ်လၢအိၣ်ဘှံးနံၤလၢယတဲဒ် ကစၢ်ယ့ၣ်ၡူးခရံာ်တဲ ဘါထုကဖၣ် သုဃ့ၢ်တၢ်သုတဘၣ်လၢအိၣ်ဘှံးနံၤဒီးလၢ အဝဲန့ၣ်တၢ်ဂၢၢ်ကတီၢ်ပူၤ, တၢ်ခါပတဘါထုကဖၣ်ဆိဒီး ယတဲ သရၣ်မုၣ်လၢမၤသကိးတၢ်ဒီးပှၤ, အဝဲသ့ၣ်နာ်က့ဃ့ၢ်လီၤလၢအီၣ်ယွၤလ့, တဂၤန့ၣ်ဃ့ၢ်ဆူထံဘၣ်လီၢ်, ဒီးယတဲတၢ်အံၤ ပတဘါထုကဖၣ်ဆိအဃိ ပဘၣ်ဃ့ၢ်တၢ်လၢအိၣ်ဘှံးနံၤသၢ, ဘၣ်ဃ့ၢ်သကိးလၢအိၣ်ဘှံးနံၤ, ဒီးပတဲန့ၣ်ပဆၢလီၤသကိးပသး, ဒီးဖဲန့ၣ်န့ၣ်ပတဲ ဝံၤလီၤဒ်န့ၣ် ပအိၣ်သကိးဝဲပှၤဒ်ယဲဒ် ယပာ်လီၤယသးလၢဒ်လဲၣ်ဂ့ၤန့ၣ် ယကိၢ်လၢသဝီပူၤလီၤ, ကိၢ်လၢသဝီပူၤလီၤ စးလၢတၢ်ကဲထီၣ်သးန့ၣ် ယတဃ့ၢ်ဘၣ်. အါတက့ၢ်လၢယဆှၢဃာ်ယမိၢ်ဒီး ယဆှၢဃာ်ယမိၢ်လၢတၢ်မံနးကဲၣ်ဆိးဘၣ်နီၤ, ယဆှၢအီၤလၢ 2023 လၢလါ မၤရှးတဘျီဒီးခဲတဘျီဘၣ်နီၤ, ယအိၣ်လီၤ, ယအိၣ်ဒီးဖဲန့ၣ် ယတဲယကအိၣ်တ့ၢ်လၢသဝီပူၤလီၤ ဒ်လဲၣ်ဂ့ၤဒီး ပကကွၢ်က့ၤ ပဖိပလံၤလၢအအိၣ်လၢစ့ၢ်ကီးပျီပူၤတဖၣ်ဒီး တဘူၣ်ထူဘါဘၣ်ယွၤဒီး ပကဘါသကိးယွၤလၢဒဲတမးနီၤ. ဒီးပအိၣ်ဒၣ်န့ၣ်တနံၤန့ၣ် တၢ်ဟဲသီၣ်အံၤတဘ့ၣ်ဒီး တမ့ၢ်ဘၣ် တၢ်သီၣ်တခါမ့ၢ် ကဒုဧါ, ဒီးပကွၢ်ဒီးပတထံၣ်ဘၣ်, ဒီးကဒုတဘ့ၣ်ဒီးတမ့ၢ်ဘၣ်နီၤ. ဖဲန့ၣ်ယတဲယဖိဒိၣ်မုၣ်တဂၤန့ၣ် ယတဲ တမ့ၢ်ဘၣ်တၢ်သီၣ်တခါ, အဝဲတဲတမ့ၢ်ကဒု, ယတဲဂၤတမ့ၢ်ကဒုဧါကွၢ်. အလီၤဒုးပှၤအဝဲၢ်ဆဲးအဖိတဲ က့ၤယူၢ်ဒီးနတၢ်ကူတၢ်ကၤ ဖဲန့ၣ်အဝဲတအိၣ်ဘၣ်မ့ၢ်နီၤ, အဝဲက့ၤထီၣ်ဟးဒီး က့ၤလုၢ်ထံလုၢ်နိဒီး ၡူၢ်ကိၡူၢ်ကၤ တဲထံၣ်နတၢ်ကူတၢ်ကၤလံ က့ၤယူၢ်ဒီးသုကပာ်အံၤသုသး, ဖဲန့ၣ်ဒီးအဝဲ ဃ့လီၤတၢ်ကပၤအံၤ, ယဲယၤယအိၣ်တ့ၢ်လီၤ, ပှၤဆဲးအဖိတဲဒၣ် ကပီၢ်ဒဲဟဲအံၤနီၤ, ပီၢ်ဒဲဟဲလီၤဒုး ပစံးသကိးဒီး တၢ်န့ၣ် ကိးဘျီဒဲးန့ၣ် ပမ့ၢ်စံးလီၤ ပစံးလီၤလၢထံကျိနၤ, ဒီးတၢ်တရံးဘၣ်နီၤ ပျီ, အန့ၣ်န့ၣ်လၢပှၢ်တရံး, တဘျီန့ၣ် ပသးလီၤကတုၤအပသ့ၣ်ညါ ပလဲၤဃ့လၢသရၣ်ဒိၣ်အဟံၣ်ဒီး သရၣ်ဒိၣ်အမဲာ်န့ၣ် အဝဲမၤတဃီၤစီဒီး မံယၤလၢဟံၣ်, တဲညါဟဲလီၤ, ဘၣ်ဖဲယအီၣ်မ့ၤဒီး ယပာ်တ့ၢ်ယမ့ၤတခွးနီၤ ယတဲ ဟဲလီၤညါ, ဒီးပလဲၤအိၣ်လၢထီကလိ ဒီး ယတဲတၢ်ခါဂၤတညိဧါ, ဒီးထီကလိအဖီခိၣ်ဒီးအိၣ်လၢဒၢးလပၤ, ဒီးယကွၢ်တၢ်ဂၤဒၢးလပၤဂၤ, ယတဲပဃ့အီၤ ဒီးအသီၣ်လံဃီဃာ်ဃီဃာ်လံနီၤ, သရၣ်ဒိၣ်အဖိမုၣ်တဲညါတဘၣ်ဃ့ၢ်တဂ့ၤ, ပကအိၣ်ဘၣ်စၢၤကနၣ်ဘၣ်စၢၤ, တၢ်ကလီၤတဲာ်လီၤမး ကလီၤတဲာ်လီၤ အဃိသတးန့ၣ် နဃ့ၢ်န့ၣ်တမ့ၢ်လၢပူၤဘၣ်, အဃိသတးန့ၣ်န့ၣ် အန့ၣ်န့ၣ် ပှၤကညီန့ၣ်ခီတဲလီၤအသး တနီၤပဒီပုၢ်ဝဲၢ်မုၣ်တဂၤန့ၣ် အဝဲသ့ၣ်ညါဝဲတၢ်ကၠီဝဲ ဒီးလၢပတဲသးပျၢ်, ဝဲပဆ့ၣ်နီၤကနၣ်, ဆ့ၣ်နီၤကနၣ်လီၤသီၣ်ကြၢးတဘျီဃီ, ပမိၢ်သရၣ်မုၣ်တဲ လီၤတဲာ်သးဟံၣ်ခွါ ယတဲတလီၤတဲာ်နဟံၣ်ခွါကွၢ်, တလီၤတဲာ်နဟံၣ် ဒီးယဂၤယပျိၤန့ၣ်ဂၤကိၢ်အူကိၢ်ကဲညါ, တၢ်န့ၣ် ပသးပျံၤတၢ်လီၤဒီးကဒ်န့ၣ်လီၤသၢ, လီၤယတဲ တလီၤတဲာ်နဟံၣ်ခွါကွၢ် တခါလီၤတဲာ်လၢဖဲလဲၣ်တဖၣ်န့ၣ်, အလီၤတဲာ်ဝံၤတဘျီပဃ့ၢ်သကိးယါလီၤ, ပဘျိၣ်သကိးယါပသံလၢအန့ၣ်န့ၣ် ပှၤအန့ၣ်န့ၣ် ဘ့ကျါတနီၤဝဲဒဲလီၤအသးလၢအန့ၣ်န့ၣ် တၢ်ကျိၤနီၤ, ယလဲၤအိၣ်လၢဝၤခိၣ်တခါန့ၣ်လီၤ, ယစံးလၢဝၤခါန့ၣ်တဘိ တခါတဘၢယၤဘၣ်, စံးယၤလီၤသီတဘိ, ဒီးဝၤမ့ၢ်သးကလဲၤဘၢနၤ, ဟဲက့ၤယူၤတဘျီန့ၣ် သီၣ်ဃီဃာ်ဃီဃာ်က့ၤယူၤ, အလလလလ ဆိကမိၣ်တၢ်အံၤ ကစၢ်ယွၤတၢ်အံးတၢ်ကွၢ်လီၤ, ကစၢ်ယွၤမၤတၢ်လီၤ, မ့တမ့ၢ်ကစၢ်ယွၤမၤတၢ်န့ၣ် တၢ်ဝၤဘိဘှၣ်န့ၣ်လီၤ မ့ၢ်သးကလဲၤဘၢအီၤနၤတၢ်မနုၤနီၤ, အဃိသတးန့ၣ် ပအဲၣ်ဒိးတဲလၢ အဝဲန့ၣ်ကစၢ်ယွၤ မၤဘံၣ်မၤဘၢပှၤလီၤ, မုၢ်ဃုနံၤအနံၤန့ၣ် အဝဲန့ၣ်န့ၣ် မဟါတနံၤလီၤဝဲနီၤ, အတၢ်တနံၤဘၣ်, အန့ၣ်ပှၤဆဲးယၤဖိတဲဝဲလၢဂီၤခီန့ၣ် တၢ်ဖးဒိၣ်ထါလီၤတဲာ်ခံဖျၢၣ်, တဘၣ်ဒိဘၣ်ထံးပှၤကညီဘၣ်, အဝဲန့ၣ်န့ၣ် ဝဲယမ့ၢ်အိၣ်လၢဟံၣ်န့ၣ် ယကွဲးကးဝဲဒၣ်မတၤဘၣ်နီၤ, လီၤတဲာ်လၢနၣ်ရံၣ်မတၤ မုၢ်နံၤမုၢ်သီမတၤ, ဒီးကစၢ်ယွၤမၤတၢ်အဒိၣ်လၢပဂီၢ်လီၤ. ဒီးယဆိကမိၣ်က့ၤ ကစၢ်ယွၤအိၣ်ဒီးပှၤန့ၣ် မ့ၢ်ဝဲဒၣ်တၢ်လီၤတံၢ်လီၤဆဲးလီၤ. တမ့ၢ်ဝဲဒၣ် အဝဲန့ၣ်န့ၣ် အိၣ်လၢပတဲကစၢ်ယွၤအိၣ်ဒီးပှၤ ကစၢ်ယွၤအိၣ်ဒီးပှၤ ကစၢ်ယွၤမၤစၢၤပှၤလီၤန့ၣ် တမ့ၢ်ဝဲဒၣ်တၢ်တဲမံၤနၤဘၣ်, တမ့ၢ်တၢ်ကတိၤမံၤနၤဘၣ်. အဝဲန့ၣ် မ့ၢ်ဝဲဒၣ်ကစၢ်ယွၤတၢ်အၢၣ်လီၤ, မ့ၢ်ဝဲဒၣ်တၢ်မ့ၢ်တၢ်တီလီၤန့ၣ် ပအဲၣ်ဒိးအုၣ်သးဒီးပအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်န့ၣ်လီၤ. အဃိသတးဒီး ပတၢ်လဲၤခီဖျိဆူညါန့ၣ် တၢ်ကမၤအသးန့ၣ် ပသ့ၣ်ညါတသ့ဘၣ်. ပအိၣ်လၢထံကျိမုၢ်ထီၣ်တပၤဒီး ပဘၣ်ပျံၤတၢ်ဒ်န့ၣ်, ပဟဲအိၣ်ဒီးဖဲအံၤလီၤဒ် ယတခွါမုၣ်တဂၤ အဝဲမံတန့ၢ်ဘၣ်. ယတဲဘၣ်မနုၤ, တဲဝဲဒၣ် ပှၤတဲစဲးသးတၢ် တဲတၢ်မနုၤမနုၤ, တဲတၢ်မနုၤမနုၤ ပဟဲမံလၢ အန့ၣ် ဖံနာ်က့ ပပျံၤတၢ်လီၤန့ၣ်နီၤ. ယဒ် ယမံဖဲအံၤန့ၣ် ယတပျံၤတၢ်ဘၣ်. ဘၣ်မနုၤန့ၣ် ယမံအီၤန့ၣ် အန့ၣ်န့ၣ် ဘါထုကဖၣ်ဝံၤဒီးမံလီၤ. အဝဲန့ၣ် မုၢ်နၤခီန့ၣ် မံဖုးမံဖုး မံဖုးမံဖုးဘၣ်နီၤ. ဘၣ်မနုၤန့ၣ် ပအဲၣ်ဒိးတဲလၢ ပဘၣ်ပျံၤဘၣ်ဖုးတၢ်ခဲလၢာ်လီၤ. ပအိၣ်လၢခိနာ်က့ ပဘၣ်ပျံၤတၢ်, ပအိၣ်လၢဝ့ၢ်နာ်က့ ပဘၣ်ပျံၤတၢ်လီၤနီၤ. ဘၣ်ဆၣ်သနာ်က့ဒီး ကစၢ်ယွၤကတိၤတၢ်ဒီးပှၤ ဘၣ်ပျံၤတၢ်တဂ့ၤနီၤ. ကစၢ်ယွၤန့ၣ်အိၣ်ဒီးပှၤ, ကစၢ်ယွၤန့ၣ်မၤစၢၤပှၤ, ဒိၣ်ဂီၢ်ကျၢၤပှၤလၢအစုထွဲလၢန့ၣ်မ့ၢ်ဝဲဒၣ် မုၢ်တဂီၤညါအံၤ ကစၢ်ယွၤအကလုၢ်ကထါ ဒီးမ့ၢ်ဒၣ်တၢ်ဒုးသ့ၣ်နီၣ်လိာ်သကိးပသးလီၤ. ကစၢ်ယွၤကမၤလၢပှဲၤက့ၤဝဲဒၣ် ပှၤလၢပလီၢ်ပကျဲပသနၢ်ပှဲၤန့ၣ်ဒီး ပကမၤလၢပှဲၤထီၣ်က့ၤအီၤ မ့ၢ်ဝဲဒၣ်တဂီၤအံၤ တၢ်ဟ့ၣ်ဂံၢ်ဘါန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်. တၢ်ဘျုး